ခရံာ်ပှ့ၤက့ၤပှၤလၢအသွံၣ်စီဆှံ, လံာ်စီဆှံအဆၢဖိတဖၣ်, 1 ပ့းတရူးအဆၢဒိၣ် 1 အဆၢဖိ 19, မ့မ့ၢ်တၢ်ပှ့ၤက့ၤသုလၢခရံာ်အသွံၣ် လၢအလုၢ်ဒိၣ်ပှ့ၤဒိၣ် ဒ်လၢသိဖိလၢအတၢ်သံၣ်သူမီၤကျၢ် ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. 1 ယိၤဟၣ်အဆၢဒိၣ် 1 အဆၢဖိ 7, မ့မ့ၢ်ပမ့ၢ်လဲၤလၢတၢ်ကပီၤအပူၤ ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး, ပရ့လိာ်ပသးသကိးသကိး, ဒီးဖိခွါယ့ၣ်ၡူးခရံာ်အသွံၣ် န့ၢ်သ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. ဧ့ၤဘြံၤခိၣ် 9 အဆၢဖိ 22, ဒီးဒ်တၢ်သိၣ်တၢ်သီအသိး တၢ်ခဲလၢာ်ဃၣ်ဃၣ် ဘၣ်တၢ်မၤကဆှီလၢတၢ်သွံၣ်လီၤ. ဒီးတၢ်သွံၣ်လူလီၤအသးတအိၣ်ဘၣ်ဒီးတၢ်ပျၢ်ကွံာ်တအိၣ်ဘၣ်လီၤ. ရိမ့ၤအဆၢဒိၣ် 5 အဆၢဖိ 8, မ့မ့ၢ်ဖဲပမ့ၢ်ပှၤဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. အ့းဖ့းစူးခိၣ် 1 အဆၢဖိ 7, လၢအဝဲဒၣ်အပူၤ ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ်, တၢ်ပျၢ်ပတၢ်ကမၣ်ဒ်အဘျုးထူးအဖှိၣ်တီၤအသိး. ရိမ့ၤအဆၢဒိၣ် 3 အဆၢဖိ 24, ဒီးပဘၣ်တၢ်ပာ်တီပာ်လိၤပှၤကလီကလီ လၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ.